နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ လၢဟ့ၣ်ဂံၢ်ဘါဒီးပိာ်ထွဲယၤလၢတၢ်ကစီၣ်တၢ်ပဲာ်ထံနီၤဖး, ပကဟဲကွၢ်ပၠးကွၢ်တၢ်ကစီၣ်တခါဒီးနီၤ, တဲဝဲဒၣ်လၢကၠီၣ်တဲၣ်ကျိာ်နီၤ ကွဲးလီၤဝဲ ข่าวสด နီၤ แฟนช็อก เปิดแชทสุดท้าย หนุ่มส่งรูปมาให้ ไม่คิดว่าจะลงเอย เสียชีวิตสลด น้าเผยเพิ่งนัดกัน ခိၣ်တီန့ၣ်ကွဲးဝဲဒ်န့ၣ်, တဲဝဲဒၣ်တၢ်ပိာ်ခွါတဂၤအံၤ အတၢ်အဲၣ်တီန့ၣ် ဖုးသံပျီၢ်ဂီၤဘၣ်မၤအသးလီၤ. အဝဲဆဲးသကိးတၢ် တဲသကိးတၢ်ဖဲမနၤကီၢ် မုၢ်ဟါလီၤ လၢဖးဖီမုၢ်တကွၢ်မုၢ်န့ၣ်ဒီး တဆိကမိၣ်လၢအမၤအသးဒ်န့ၣ်ဘၣ် တဲဝဲဒၣ်, ဒီးအဝဲမၤသံလီၤဝဲအသး, ကၢၣ်သံလီၤသး, တဲဝဲဒၣ်ကအံၤနီၤ, မုၢ်ဟါလီၤန့ၣ် တဲလိာ်သးလၢကတ့အီၣ်ခီနီ ဒီးအဘူးအတံၢ်သ့ၣ်, မ့မ့ၢ်လၢတၢ်ကစီၣ်ကွဲးဝဲဒၣ် หนุ่ม LGBTQ အဝဲဒၣ်န့ၣ်မ့ၢ်ဝဲဒၣ် ပမ့ၢ်တဲခွါအဲၣ်ခွါမ့ၢ်နီၤ, တၢ်ပိာ်ခွါတဂၤ 28 နံၣ် အဝဲပာ်ဒီးတၢ်အဲၣ်တီဒီး ပှၤပိာ်ခွါယဲလီၤ ပမ့ၢ်တဲန့ၣ် မၢ်ယီၤမ့ၢ်, ပှၤလီၤမိၢ်ပှၤလၢအတၢ်ဆိကမိၣ်လီၤပိာ်မုၣ်သ့ၣ်တဖၣ်န့ၣ်, တၢ်တဂၤအံၤနီၤ, တဲဝဲမၤကတၢၢ်လီၤက့ၤဝဲအတၢ်အိၣ်မူလၢအကစၢ်တၢ်အလီၢ်မံ ဒီးအတတံၤသကိးန့ၣ် တဲဝဲဒၣ် တဆိကမိၣ်လၢတၢ်ကဲထီၣ်သးကအံၤလၢအကထုးလီၤဖးသးဒီးဟီၣ်ခိၣ်တဘ့ၣ်အချၢဃံဘၣ်, တဲဝဲဒၣ်နီၤ, အဆှၢန့ၢ်ဝဲအတၢ်အဲၣ်တီပိာ်ခွါတဂၤန့ၣ် အတၢ်ဂီၤန့ၣ် ဖီၣ်ထီၣ်ဝဲဒီးပျံၤဂီၤဂီၤတဘိ တဲဝဲဒၣ်သးတတဲလိာ်ကွဲဘၣ်, သးကမၤတပှၢ်တၢၢ်လီၤ. ဒီးတၢ်အဲၣ်တီန့ၣ်တဲအီၤ, မၤဒ်န့ၣ်တဂ့ၤတဂ့ၤဘၣ်, နဘၣ်ဆိကမိၣ်ပှၤလၢအဘၣ်ကိၢ်ဘၣ်ဂီၤတၢ်လၢနဂီၢ်ဒံး, ဒီးတၢ်ဆဲးဖိအိၣ်က့ၤအီၤနာ်က့ တဖီၣ်လၢၤဘၣ်, ဒီးတဖီၣ်လၢၤဘၣ်ဘျီ တုၤလၢပှၤဟးဃုအီၤမုၢ်ဆ့ၣ်ထီၣ်ဘျီဒီး အဝဲသံဝဲဒၣ်ဖဲအလီၢ်မံန့ၣ် ကၢသံလီၤကီၢ် ဒီးမ့မ့ၢ်လၢတၢ်ဆၢကတီၢ်န့ၣ် ပာ်ဖျါထီၣ်ဝဲဒၣ်န့ၣ် 28 သီ 9 နၣ်ရံၣ် လၢမဟါတနံၤနီၤ, ပၢၤကီၢ်ခိၣ်ကိးဝဲဒၣ် ယတဖးလၢအမံၤဘၣ်နီၤ, တၢ်လီၢ်တၢ်ကျဲလၢအူဒီထါနံၤလၢဖးအံစးတပၤန့ၣ် တဲဝဲဒၣ် ထံၣ်ဝဲဒၣ်လဲၤဒီးလဲၤကွၢ်ဝဲဒၣ်ဒီးကသံၣ်သရၣ်ဒီးထံၣ်ဝဲဒၣ် ပှၤပိာ်ခွါတဂၤကၢၣ်သံလီၤအသးန့ၣ်လီၤ. ဒီးမၤဘၣ်တၢ်သံလံ. ဒီးလဲၤဝဲဒၣ်ထံၣ်ဝဲဒ်သိးတဲဝဲဒၣ်န့ၣ် ပိာ်ခွါတဂၤန့ၣ် တၢ် ပကတဲ ပှၤလၢအပာ်တၢ်အဲၣ်တီယါန့ၣ် အိၣ်ဝဲဒၣ် ตุ๊ดกระเทยသ့ၣ်တဖၣ်, ตุ๊ดกระเทยသ့ၣ်တဖၣ် မ့မ့ၢ်လၢတၢ်ပိာ်ခွါတဂၤန့ၣ် အဝဲကမ့ၢ်ဝဲဒၣ်က့ၤ လၢအတၢ်အဲၣ်တီတဂၤန့ၣ် ကလဲၤသးကါန့ၣ် တဲဝဲဒၣ်တၢ်ကစီၣ်စံးဝဲဒၣ်နီၤ သံဝဲဒၣ်န့ၣ် တစှၤန့ၢ် 8 နၣ်ရံၣ်ဘၣ်. အဘူးအတံၢ်သ့ၣ်တဖၣ်န့ၣ် အတဟံးတၢ်ဂ့ၢ်နီတမံၤဘၣ် သ့ၣ်ညါဝဲဒၣ်ပှၤတဂၤအံၤ အတၢ် เครียด ကၠီၣ်တဲၣ်ကိးဝဲ เครียด တၢ်ဆိကမိၣ်အါ တဲဝဲဒၣ်တလီၢ်လီၢ်လီၤ သးဘၣ်ဖှီၣ်လၢတၢ်အဲၣ်အဃိလီၤ. ဒီးမ့ၢ်အဲၣ်ဘၣ်ပိာ်မုၣ်ဒီး တတဲက့ဘၣ်နီၤ အဝဲအဲၣ်ဒိးလၢပိာ်ခွါဒီး ဒီးစၢလီၤဝဲအကီၢ်န့ၣ် အကၠိၣ်ဒီးပှၤဘၣ်ဆှၢက့ၤဝဲဒၣ်န့ၣ် ဒီးတုၤမ့ၢ်အတၢ်အဲၣ်တီတဂၤဟဲထံၣ်အီၤတဘျီဃီန့ၣ် အဝဲဒၣ်သူၣ်ကါသးလီၤဒီးဖီၣ်ဟုဝဲကၠိၣ်ဒီးဟီၣ်သံယီၤ တဆိကမိၣ်လၢတၢ်ကဲထီၣ်သးဒံးဘၣ် တဲဝဲဒၣ်နီၤ. ဒီးမ့မ့ၢ်အဘူးအတံၢ်န့ၣ် တဲဝဲဒၣ်လ့ကဒ့လဲၣ် ဟါလီၤဃီန့ၣ် ဆ့ၣ်နီၤအီဘျဲဒီးပှၤအ့စ့လီၤ တၢ်ကီတၢ်ခဲတအိၣ်ဘၣ်. ဒီးအတၢ်ဆိကမိၣ်အါန့ၣ် တၢ်တခါန့ၣ် အဝဲလီၤဒိဝဲဒၣ်ဒီးတၢ်အဲၣ် ไม่สมหวังในเรื่องความรัก ယိၤစံးဝဲဒၣ်ဒ်န့ၣ် ယိၤကျိာ်နီၤ. အခီပညီပာ်ဒီတဂၤဂၤဒီးပှၤပာ်တ့ၢ်အီၤ, ပာ်ဒီတဂၤဂၤဒီးပှၤပာ်တ့ၢ်အီၤ, အဝဲဒၣ်န့ၣ် ဆိကမိၣ်လီၤအသးန့ၣ် လၢအလုၢ်အပှ့ၤတအိၣ်လၢၤဘၣ်နထံၣ်ဧါနီၤ. ဒီးခံမံၤတမံၤဃီန့ၣ် အတၢ်မၤတအိၣ်ဘၣ် လီၤတဲာ်တၢ်မၤ ဘၣ်ဃုတူၢ်ငါတနံၤဂီၢ်တနံၤဂီၢ်န့ၣ် တၢ်န့ၣ်တၢ်ဆိကမိၣ်အါ ဒီးတၢ်လၢခူပူၤဝ့ၢ်ပူၤဒုး နသ့ၣ်ညါတၢ်ဒီးဒီပုၢ်ဝဲၢ်နီၤ, အဝဲဒၣ် နဃုအီၣ်ယၤဃုအီၣ်လီၤ. နမ်ကၠဲဒ်သိးကကိးလီၤသးမ့ၢ်ဒ်သိးကစၢၢ်ခိၣ်ဒ်သိးပှၤတအိၣ်ဘၣ်. အဝဲဒၣ်ပမ့ၢ်ဖီအီၣ်ကသူဝံၣ် ပလဲၤကိးပတံၤသကိးလၢန့ၣ်တဒၢး အၢဟဲအီၣ်မ့ၤဒီးယၤ လၢန့ၣ်တဒၢး အီၣ်ဘၣ်တကိး တၢ်ဝံၣ်အတၢ်ဆၢ ပတံၤသကိးမ့ၢ်န့ၢ်အီၤတၢ်မံၤလၢညၣ် အဝဲကိးပှၤပလဲၤအီၣ် မ့မ့ၢ်လၢဝ့ၢ်ပူၤလၢယိၤဖိသံဖိ အတၢ်အိၣ်မူအစိစၢၤတဒ်သိးပှၤဘၣ် ဒီပုၢ်ဝဲၢ်နီၤ. နအီၣ်ယၤအီၣ် တနီၤနီၤန့ၣ် အီၣ်မ့ၤဒီးညၣ်ထံလီၤနပျါန့ၣ်နီၤ, ဆံးလီၤဝဲဒီး ခွံခွါဒီး အီၣ်ဝဲဝံၤဒီးလဲၤမၤတၢ်လီၤ. မ့ၢ်အကူအသိးတမံၤဒုး နကွၢ်ဒုးပှၤ လီၤယူးယီၣ်ပာ်ကဲလီၤ. ဘၣ်ဆၣ်တမ့ၢ်လၢအကျိၣ်စ့အိၣ်ကိးဂၤဒဲးဘၣ်. ဘၣ်တနီၤနီၤနၤတချုး, အီၣ်မ့ၤဒီးတဒီအုၣ် အီၣ်မ့ၤဒီးအံသၣ်ခီလီၤမး အိၣ်ဒံး အဃိန့ၣ် တၢ်ပိာ်ခွါတဂၤအံၤဃီဒီး တၢ်အဲၣ်တီတဂၤန့ၣ် အတၢ်နံၣ်အိၣ် 33 နံၣ်, အဝဲဒၣ်န့ၣ် ကမ့ၢ်ဝဲအတၢ်အဲၣ်တီ တၢ်မၤဘၣ်ဖှီၣ်သး လၢညါန့ၣ် သးဘၣ်ဖှီၣ်တဘျုးဘျီလံဒီး တၢ်တဘျီညါအံၤ အဝဲဒၣ်ထံအသးတန့ၢ်လၢၤဘၣ်, ဆၢတဲာ်လီၤအသး မၤသံလီၤဝဲအသးန့ၣ်လီၤ. အဝဲဒၣ်အံၤပှၤလၢကဘၣ်ကီဘၣ်ခဲ ဘၣ်တူၢ်ဘၣ်တၢ် သယုၢ်သညိဒီး မ့ၢ်ဒၣ်ကစၢ်မိၢ်ပၢ်, ဘၣ်ဆၣ်လၢတၢ်ကစီၣ်စံးဝဲဒၣ်အမိၢ်ပၢ် လီၤဖးလိာ်သးလၢအနီၢ်ဖိသၣ်ခါ, အိၣ်က့ၤဝဲဒီးအဖံအဖု, အိၣ်က့ၤဝဲဒီးအဖုဒီး အဖါတံၢ်, မ့ၢ်ဝဲဒီးတၢ်ဆိကမိၣ်ကအါက့ၤနီၤ. အဃိန့ၣ် တၢ်လၢအကထုးဂၢၢ်သး ကထ့ဂၢၢ်သး ပှၤလၢကဟ့ၣ်ဂံၢ်ဘါအီၤတအိၣ်ဘၣ်. လီၤဆီဒၣ်တၢ်လၢခူပူၤဝ့ၢ်ပူၤဒီးလၢထံဂၤကီၢ်ဂၤန့ၣ် အိၣ်ရၣ်မး တနီၤနီၤ ဆ့ၣ်လီၤသးလၢ phone ပူၤ အဲၣ်ပကလဲၤမၤသံလိာ်သးလီၤ. မတၤကပာ်က့ၤလဲၣ် ဒ်သိးလၢကိရံယါကီၢ်န့ၣ်နီၤ, ကွဲထီၣ်လိာ်သးအဂၤလၢ 10, 20, လဲၤမၤသံလိာ်သးလၢတိၤလိၤ တနီၤနီၤ ဖူလီၤလၢထံကျိဖးယီၤ, ဖူလီၤလၢကညီတိပူၤ, အဝဲသ့ၣ်အတၢ်ဘူၣ်တၢ်ဘါတအိၣ်ဘၣ်အဃိ, တၢ်လၢကထုးဂၢၢ်ကထုးကျၢၤအသး ဘိးဒၣ်အတၢ်ဘူၣ်တၢ်ဘါ လၢကထုးဂၢၢ်ထုးကျၢၤသးတအိၣ်လၢအပူၤဘၣ် ခီဖျိလၢအဝဲဒၣ်တလဲၤ ဘါသီခါလၢဖၠါ တလဲၤကနၣ်သီခါဟီတရါဘၣ်, ဒီးတမ့ၢ်ပှၤခရံာ်ဖိဘၣ် ထူကလုၢ်ယွၤကထါ တထ့ကထ့ဂၢၢ်သးတအိၣ်ဘၣ်အဃိသတးန့ၣ်, အဝဲဒၣ်သ့ၣ်ညါလီၤသးလၢ ဟဲအိၣ်ဖျဲၣ်ထီၣ်ကုာ်ထီၣ်လၢဟီၣ်ခိၣ်တဘ့ၣ်ချၢဃံ မ့ၢ်ဝဲဒၣ်တၢ်ကီတၢ်ခဲနးဒိၣ်မးလၢယဂီၢ်အဃိသတးန့ၣ်, ယမ့ၢ်မၤကတၢၢ်လီၤယတၢ်အိၣ်မူန့ၣ် ယတဘၣ်တူၢ်တၢ်လၢၤဘၣ်. အဝဲသ့ၣ်န့ၣ် အိၣ်လၢဟီၣ်ခိၣ်ဒီဘ့ၣ်ညါတၢ်ဂ့ၢ်ခါအံၤ, ကီၢ်ကၠီၣ်တဲၣ်မၤသံလိာ်သး မၤသံလိာ်သး ကစၢၢ်ခိၣ်နာ်က့လၢ ယအိၣ်တကပၤလၢ ထီၣ်လၢန့ၣ်တကပၤ ဖဲတီၤဖျါဒ့သဝီပူၤဘၣ်, မၤသံလိာ်သးတစှၤဂၤလံဘၣ်. မၤသံလိာ်သးတစှၤဂၤဘၣ် ခီဖျိလၢ တၢ်သိၣ်ဂ့ၤသီဘၣ် တၢ်သိၣ်တၢ်သီလၢအဂ့ၤ တၢ်ဘူၣ်တၢ်ဘါလၢကထ့ဃာ်အဝဲသ့ၣ်သးတအိၣ်ဘၣ်အဃိ, တနီၤနီၤသူတၢ်မူၤတၢ်စွဲအါတလၢဒီး နူၤသီၣ်နါသဲဒီး မၤကတၢၢ်လီၤတၢ်အိၣ်မူ အိၣ်ဂီၢ်မုၢ်ဂီၢ်ပၤန့ၣ်လီၤ. မ်သုတကဲထီၣ်သးလၢ ပကညီဖိလၢ အါနီၢ်မ့ၢ်န့ၢ်တဂ့ၤ, သုတကဲထီၣ်သးလၢတဂ့ၤ, တၢ်သံတၢ်ဆါဒီး ကစၢ်မ့ၢ်မၤသံလိာ်သးန့ၣ် ပှၤတဲဒဲးဘးယါနီၤ. အဃိသတးန့ၣ် ပမ့ၢ်ထံၣ်ပှၤလၢအအိၣ်ဒီးတၢ်ဂံၢ်စၢ်ဘါစၢ် တၢ်ဆိကမိၣ်အါ ဖဲတၢ်ခွဲးတၢ်ယာ်အိၣ်ဒီးပှၤအခါ ပဘၣ်လဲၤဃီၤစံးကတိၤ ဟ့ၣ်ဂံၢ်ဟ့ၣ်ဘါအီၤ, တခူထီၣ်ထုးထီၣ်က့ၤအီၤလၢတၢ်ဆိကမိၣ်အအၢအသီ ကမၤကတၢၢ်လီၤတၢ်အိၣ်မူသ့ၣ်တဖၣ် ကမ့ၢ်တၢ်န့ၢ်ဘူၣ်လၢအဂ့ၤကတၢၢ်န့ၣ်လီၤ. အဂ့ၢ်ဒိၣ်ကတၢၢ်န့ၣ် ထူကလုၢ်ယွၤကထါလၢကဖီၣ်ဃံးဃာ်က့ၤအဝဲသ့ၣ်အသူၣ်ခံသးလဲ ဒ်သိးသုတမၤဟးဂီၤလီၤတၢ်အိၣ်မူတဂ့ၤ. ဃူဃူဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲ.